လီၤကဒီးသးသီတဘျီနီၤ. တဲဒုးနဲၣ်လိာ်ပသးကဒီးတၢ်ဂ့ၢ်သီတခါ, အနီၢ်ကီၢ်တၢ်ဂ့ၢ်တခါအံၤန့ၣ် တလၢဝဲဒၣ်တဘျုးသီလံမ့ၢ်နီၤ. ဘၣ်ဆၣ်သနာ်က့တၢ်ဂ့ၢ်တခါအံၤ အဝဲဒၣ်အလီၤဆီနီၤ, မ့ၢ်တၢ်ကစီၣ်လၢအလီၤစ့ၣ်မုၢ်စၢ်မ့ၢ်, ဒီးမ့ၢ်တၢ်ကစီၣ်လၢအလီၤသးကညီၤဒိၣ်မး, ဒီးမ့ၢ်တၢ်ကစီၣ်လၢအလီၤသးအုးဒိၣ်မးဒီး ဒီပုၢ်ဝဲၢ်နဖိအိၣ်ခိးကနၣ်နီၤ, ဘၣ်ဃးဝဲဒၣ်ဒီးအဖိသၣ်တဂၤလၢ အဝဲဒၣ်အိၣ်ဖျဲၣ်လီၤနီၤ, ဒီးဘၣ်တၢ်မၤသံကွံာ်အီၤလၢအမိၢ်တဘျီဃီ, ဒီးတၢ်လဲၤတၢၢ်ကွံာ်အီၤ, လီၤသးကညီၤဒိၣ်မးနီၤ ဒီပုၢ်ဝဲၢ်. ဝဲ တၢ်ကစီၣ်န့ၣ် အနီၢ်ကီၢ်လၢလါ October အသီ 10 လံနီၤ, လၢမဟါတလါအံၤ တၢ်ကစီၣ်လီၢ်လံၤဖီဃးလံ. နက့ ယသုးထီၣ်သုးလီၤယဖိ ယကွၢ်တၢ်ကစီၣ်န့ၣ် ယတဲအီၤန့ၣ် ယအဲၣ်ဒိးတဲလၢပှၤ စ့ၣ်မုၢ်စၢ်ဝဲအါယဲမ့ၢ် ဘၣ်ဃးမ့ၢ်တဲဝဲဖိသၣ်နီၤ, တၢ်ကစီၣ်ဒ်အံၤတကလုာ်န့ၣ် အဝဲဒၣ်ပှၤကနၣ်ဝဲ အါက့နီၤ, ဘျီဒီးအလီၤသးကညီၤ. တၢ်ကစီၣ်တခါအံၤန့ၣ် မ့မ့ၢ်နာ်က့တၢ်ကစီၣ်လၢအလီၢ်လံၤနာ်က့န့ၣ် အဝဲဒၣ်မ့ၢ်တၢ်ကစီၣ်လၢ ပကနၣ်ဒီး မ့ၢ်တၢ်ကစီၣ်လၢအလီၤသးအုး, ဒီးပကနၣ်အီၤမုာ်က့မ့ၢ်နီၤ, ပကြၢးသ့ၣ်ညါန့ၣ် တၢ်မၤသး, တၢ်မၤသးန့ၣ် အါလၢယိၤကီၢ် ဖိသၣ်ဖိတဂၤ အဝဲအိၣ်ဖျဲၣ်လီၤဒီးဘၣ်တၢ်မၤသံကွံာ်အီၤလၢအမိၢ်တဘျီဃီ, ဒီးတၢ်လဲၤကၠူကွံာ်အီၤလၢပှၢ်ပူၤနီၤ. တၢ်စံးဝဲဒၣ်တၢ်ပိာ်မုၣ်အိၣ်တဂၤနီၤ, တၢ်ပိာ်မုၣ်တဂၤန့ၣ် အဝဲဒၣ် ပတသ့ၣ်ညါအမံၤဘၣ်, ပတကိးအမံၤဘၣ်မ့ၢ် အဲၣ်ဒိးတဲ, တၢ်ပိာ်မုၣ်တဂၤန့ၣ် အဝဲဒၣ်အမုၣ်ကနီၤလီၤ. နာ်က့ အိၣ်ဒီးတၢ်အဲၣ်တီယဲန့ၣ်, အိၣ်ဒီးတၢ်အဲၣ်တီနီၤ, တမ့ၢ်လၢအဖျီသးဘၣ်, ပတဲန့ၣ်မးလၢ living together ယဲန့ၣ်မ့ၢ်, living together နီၤ. တၢ်ပိာ်မုၣ်န့ၣ် အအိၣ်ဝဲဒၣ်အတၢ်အိၣ်မူန့ၣ် ဒ်အညီနုၢ်အသိးလီၤ. အဝဲဒၣ်န့ၣ် အိၣ်မူဒ်အတၢ်အိၣ်မူညီနုၢ်အသိးလီၤ, တနံၤနံၤတနံၤနံၤမၤအီၣ် အဝဲသ့ၣ်လဲၤမၤလဲၤမၤအီၣ်တၢ်နီၤ. ဘၣ်ဒီးအိၣ်ဒီးတၢ်အဲၣ်တီတဂၤ, ဘၣ်ဆၣ်သနာ်က့န့ၣ် အဝဲဒၣ် အီၣ်ဒီးတၢ်အဲၣ်တီန့ၣ် တအိၣ်ဘူးလိာ်သးအါအါဘၣ်မ့ၢ်, ဘၣ်မနုၤဃိလဲၣ် အတၢ်အဲၣ်တီန့ၣ် အဝဲလဲၤမၤတၢ်လၢ တၢ်အဲၣ်တီပိာ်ခွါန့ၣ် လဲၤမၤတၢ်လၢဝ့ၢ်ပူၤလၢဝ့ၢ်အဂၤနီၤ. ဟဲက့ၤတဘျီတဘျီကဲန့ၣ်လီၤ, တကိးသးတဘျီတဘျီလီၤနီၤ. တၢ်စံးဝဲဒၣ်လၢအိၣ်တနံၤန့ၣ် အဝဲဒၣ် ကိးမုၢ်နံၤန့ၣ် လဲၤမၤတၢ်မ့ၢ်နီၤ. တၢ်တနံၤန့ၣ် တဲဝဲဒၣ် အတူၢ်ဘၣ်ဝဲဒၣ်လၢအမၤတပ့ၢ်ဘၣ် ဟၢဖၢဃဲဟၢဖၢဆါနီၤ. ဟၢဖၢဃဲဟၢဖၢဆါလီၤ ဝဲကိးဖိလၢတၢ်မၤလီၢ်လီၤ တဲဝဲဒၣ်လၢ တနံၤညါအံၤ သးလဲၤမၤတၢ်တကဲဘၣ် တဲဝဲဒၣ်, သးဟၢဖၢဆါမ့ၢ် သးဃ့ သးအဲၣ်ဒိးဃ့သးခွဲး သးကအိၣ်လၢဒၢး တဲဝဲဒၣ်, သးအိၣ်လၢဒၢးဒီး ဘၣ်ယၤအိၣ်ဝဲဒၣ် ဖဲဂီၤခီ တဲဝဲဒၣ်, ဖဲဂီၤခီတချုးဖဲနၣ်ရံၣ် 10 ဘၣ်န့ၣ်နီၤ, ဟၢဖၢဆါထီၣ်မုၢ်ဃ့ၢ်မုၢ်ဃီလၢဒၢးပူၤတဂၤန့ၣ် ဘျီဒီးအိၣ်လီၤအဖိအိၣ်ဖျဲၣ်ဒီး, အဖိအိၣ်ဖျဲၣ်လီၤဘျီဒီး အဖိဟဲဖျိးလီၤတဘျီဃီလီၤ, တၢ်န့ၣ်မ့ၢ်နီၢ်သူၣ်နီၢ်သး ကမၢကမၣ် ယၤတၢ်ခိၣ်ယၤတၢ်ခံတဘၣ်လၢၤဘၣ်, အတသ့ၣ်ညါလီၤသးလၢအဒၢး, အဒၢးမးကစၢ်တကျၢၤဘၣ်မ့ၢ်နီၤ တၢ်ပိာ်မုၣ်န့ၣ်, ဒၢညါတုၤလၢအိၣ်ဖျဲၣ်လီၤဖိန့ၣ်တကျၢၤဘၣ်န့ၣ်, ထံၣ်လီၤဖိတဘျီဃီန့ၣ် အတဲ သးထၢမံထၢမး သးမၤတၢ်တဘၣ်နီတပူၤလၢၤ သးဆိကမိၣ်တၢ်တဘၣ်နီတပူၤလၢၤ တဲဝဲဒၣ်, တၢ်အကစၢ်နီၢ်ကစၢ်ဒၢးမးတသ့ၣ်ညါဘၣ်န့ၣ် ဖးရးမ့ၢ်နီၤ, တဘျီဃီန့ၣ် အဝဲဒၣ် ထံၣ်လီၤဖိဂၤန့ၣ် မၤတဘၣ်လၢၤ, ဘျီဒီးအကစၢ်တံာ်တဲာ်အဖိဒ့လီၤ, တံာ်တဲာ်အဖိဒ့ဖြးတဘျီဃီန့ၣ် အဝဲဒၣ် ဒ်သိးလၢပထံၣ်လၢတၢ်ဂီၤမူအပူၤသ့လီၤနီၤ, ဒုးန့ၢ်သုတၢ်ဂီၤမူတစဲးတစဲး ဒုးန့ၢ်ထီထီဘူၣ်ဘၣ်, ခဲကိာ်ပှၤက suspect ဒီးယအဲၣ်ခီဒီးအဂုာ်န့ၣ်, ဒုးန့ၢ်လီၤတၢ်ဂီၤမူတစဲးစဲးဖိ ဒ်သိးလၢပကကွၢ်တၢ်ဂီၤမူတစဲးစဲးအပျးဝဲဒိၣ်နီၤ, အဝဲတံာ်တဲာ်အဖိဒ့တဘျီဃီဘျီဒီး ဆွံလီၤဝဲဒၣ်အဖိန့ၣ်လၢ အဝဲဒၣ် suitcase န့ၣ်, ပကိးဝဲဒၣ်ထွဲတုၤယါန့ၣ်မ့ၢ် luggage န့ၣ်, မၤတဘၣ်လၢၤ တၢ်န့ၣ် လၢအကျိၤအကျဲန့ၣ် တၢ်ခံသၢန့ၣ် ကဘၣ်မၤကဲလၢသးဆိကမိၣ်တဘၣ်လၢၤဘၣ်န့ၣ်, ဘၣ်ယိၣ်လၢပှၤကသ့ၣ်ညါက့, ဘၣ်ယိၣ်လၢအတၢ်အဲၣ်တီကသ့ၣ်ညါက့, ဘျီဒီး ဆိကမိၣ်တၢ်တဘၣ်နီတမံၤလီၤ ဟံးထီၣ်ထးရံးလီၤ တံာ်တဲာ်ဖိဒ့ ကစၢ်တံာ်တဲာ် ကစၢ်အိၣ်ဖျဲၣ်ကစၢ်တံာ်တဲာ်လီၤ, တၢ်န့ၣ်ဘၣ်လၢအိၣ်ဖျဲၣ်ညီတဂၤ ကိးညါဟၢဖၢတၢ်မုၢ်ဃ့ၢ်မုၢ်ဃီတဂီၤဃီဒီးဖိအိၣ်ဖျဲၣ်နီၤ, တံာ်တဲာ်ဖိဒ့လီၤဒီး ဘိၣ်ထီၣ်ဝဲဒၣ်ဖိတသွံမ့ၢ်, ဘိၣ်ဝဲကနၤက့ ဘိၣ်ဒီးတၢ်ကံးညာ်န့ၣ် ဘိၣ်ဝဲမိၢ်မိၢ်နီၢ်နီၢ် တချုးလၢအဘိၣ်ထီၣ်ဝဲဒံးဘၣ်န့ၣ် အမၤသံဆိဝဲ, တံာ်တဲာ်အဖိဒ့ဝံၤဘျီဒီး အမၤသံဝဲအဖိန့ၣ်ဘျီဃီန့ၣ် အမၤသံဝဲကဲလဲၣ်န့ၣ်, တဲဝဲဒၣ်တၢ်လဲၤဟံးဝဲဒၣ် phone အ charger ပျံၤန့ၣ်, phone ပှၤ charger ပျံၤန့ၣ်ဘျီဒီး ဘ့ဝဲဒၣ်ကိာ်ဘိလီၤဒီး ထုးတ့ၢ်ဝဲဒၣ်ဒီး charger ပျံၤန့ၣ်, ထုးတ့ၢ်ဝဲလီၤဒီး ထုးတ့ၢ်ဝဲလၢမၤမၤ, ဖိသၣ်ဟီၣ်ကဲဝဲလဲၣ်နီၤ, ဖိသၣ်အိၣ်ဖျဲၣ်လီၤသီ မ့ၢ်အဂံၢ်ဘါအိၣ်နီၤ မၤတၢ်တသ့နီတမံၤဒံး, ပှၤလဲၤဟံးထီၣ် charger အပျံၤလီၤ ပှၤကၢတ့ၢ်အကိာ်ဘိလီၤဒီး ပှၤထုးတ့ၢ်အီၤတုၤလၢအကသးဝဲတန့ၢ်လၢၤဘၣ် ပတုာ်ပတဲာ်သးတကဲလၢၤဘၣ်ဘျီဒီး မၤသ့ၣ်ညါသံလီၤမ့ၢ်နီၤ, တၢ်ဖိသၣ်အိၣ်ဖျဲၣ်လီၤသီန့ၣ် ပတဲာ်သးက့မ့ၢ် ဟူယ့ၣ်နၤ ကၠူခီၣ်ဟူ, နာ်က့ အမိၢ်ဂၤန့ၣ် ဒိးတ့ၢ်ဝဲခိၣ်လီၤဒီး ကၢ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 တ့ၢ်ဝဲဒၣ်ဒီး charger လီၤဒီး ဖိသၣ်န့ၣ် ဟူးဟူးတကဲလၢၤဘၣ်လီၤ ဖိသၣ်န့ၣ်သံနီၤ, အိၣ်ဖျဲၣ်လီၤမး တထံၣ်ဘၣ်မုၢ်ထံၣ်ဘၣ်လါနီတမံၤဘၣ်နီၤ, လၢအိၣ်ဖျဲၣ်လီၤတဘျီဃီန့ၣ် တၢ်မၤသံအီၤတဘျီဃီ တုၤလၢသ့ၣ်ညါဝဲဖိန့ၣ်သံလံလီၤဒီး လဲၤဟံးဝဲဒၣ် တၢ်ကံးညာ်န့ၣ် ဟံးတၢ်ကံးညာ်လီၤ ဘိၣ်ထီၣ်ဝဲကကနးနး ဘိၣ်ဘၢမူမူနီၢ်နီၢ်, တၢ်န့ၣ်မ့ၢ် အကဆိကမိၣ်ဝဲဒၣ်ဘၣ်ကဲလဲၣ်မး ပတဲတဘၣ်လၢၤမ့ၢ်နီၤ, အကစၢ်နာ်က့တဲ သးတယာ်မးတဘၣ်လၢၤဘၣ်မ့ၢ် သးမၤတၢ်န့ၣ် လၢခံပှၤ interview န့ၣ်မ့ၢ်, လီၤဒီး ဘိၣ်ထီၣ်အဖိတဂၤဝံၤဘျီဒီး ဘၣ်မၤကလဲၣ်သ့ၣ်ညါလၢၤဘၣ် လဲၤဟံးထီၣ် suitcase တဖျၢၣ် luggage န့ၣ်, လဲၤဟံးထီၣ် luggage ဘျီ ဆူနုာ်လီၤဝဲလၢ suitcase ပူၤန့ၣ် ကၢ်နးစံးတံၢ်ဝဲအခိၣ်, စံးတံၢ်ဝဲအခိၣ်ဃဲဒီး အဝဲ တလဲၤတၢၤဝဲတဘျီဃီဘၣ်နီၤ, လဲၤပာ်ဝဲဒၣ်လၢ kitchen လၢတၢ်ဖီလီၢ်န့ၣ်, လဲၤပာ်ဝဲတၢ်ဖီလီၢ် ပာ်လီၤဝဲဒၣ်တနၤဖဲ suitcase ပူၤန့ၣ်, အဒီး ဖဲန့ၣ်န့ၣ် အတၢ်အဲၣ်တီန့ၣ် ဟဲက့ၤ ဟဲက့ၤနာ်က့ တၢတၢတနံၤနီၤ န့ၣ် တၢတၢတနံၤန့ၣ် အဝဲဒၣ် အဖုနုာ်ဝဲဒၣ်အဖိသံတဂၤန့ၣ် လၢ luggage ပူၤနီၤ, လၢ suitcase အပူၤန့ၣ် အဝဲဒၣ် ပာ်ဝဲဒၣ်လၢ kitchen ပူၤန့ၣ် တနၤ တၢတၢတနၤပာ်ဝဲဒၣ်, တလဲၤတၢၤဝဲတဘျီဃီဘၣ် ပာ်ဖဲန့ၣ်လီၤ. တၢ်တနံၤန့ၣ် အတၢ်အဲၣ်တီတဟဲက့ၤဒံးဘၣ်, ဘျီဒီးမၤကၤလၢလီၢ်ခံတနံၤဒီး ခံနံၤတနံၤ အဝဲမံန့ၣ် မံဒီးအဖိကၠိၣ်န့ၣ်လီၤ တၢတနၤန့ၣ် ခံနံၤတနံၤန့ၣ်, ဘျီဒီးအဝဲလဲၤလၢဆဲးပူၤ ဘျီလဲၤပူၤဝဲဒၣ်တဲသူသူတၢ်တဃာ် တဲသူသူကျါန့ၣ်မး, ဘျီလဲၤဟဲက့ၤလီၤဒီးဘိၣ်ထီၣ်ဝဲဒၣ် suitcase ဖဲန့ၣ် တဲဃဲး, ဘိၣ်ထီၣ်ဝဲကၠၢကၠၢနးနးလီၤ တလဲၤတၢၤဝဲဘၣ်ဖိကၠိၣ်န့ၣ်, ပာ်ကဒီးဝဲဖဲအဝဲ kitchen တၢ်ဖီလီၢ်အလီၢ်တဒၢတစဲးဖိယဲန့ၣ် တၢ်ဃၢၤတစဲး, တၢ်တနံၤန့ၣ် အတၢ်အဲၣ်တီဟဲက့ၤလံ, နာ်က့အတၢ်အဲၣ်တီ တပာ်သူၣ်ပာ်သးဝဲက့ဘၣ်မး တၢ်အဲၣ်တီဟဲက့ၤနာ်က့န့ၣ် တၢ်တမ့ၢ်ဘၣ်ပိာ်ခွါကွၢ်ဟံၣ်ကွၢ်ဃီချုး တမ့ၢ်အကွၢ်ဃိကွၢ်လဲၤကွၢ်တၢ်မုာ်ဘၣ် လဲၤတၢ်ဖံးတၢ်မၤဟဲက့ၤကဲန့ၣ်လီၤ. ဘျီဒီး တၢ်တနံၤန့ၣ် အဝဲ ခံနံၤတနံၤန့ၣ် အဝဲပာ်ကဒီးဖိကၠိၣ်ဖဲန့ၣ်လီၤ. ဘျီမံကဲလီၤ မံဒီးဖိကၠိၣ်န့ၣ်ခံနၤလံနီၤ. ဘျီဒီးလၢသၢနၤတနၤကဒီး သၢနၤတနၤဘျီဒီး အဝဲဒၣ်သၢနံၤတနံၤလီၤဒီး အမၤဝဲဘၣ်ဒီးတၢ်န့ၣ် သၢနံၤတနံၤန့ၣ် အဝဲလဲၤတၢၤဝဲအဖိကၠိၣ်က့လီၤ. တုၤလၢသၢနံၤတနံၤလၢလဲၤတၢၤဝဲအဖိကၠိၣ်န့ၣ် တၢ်န့ၣ်မ့ၢ်ကမ့ၢ်လီၤလၢအဝဲဒၣ် တၢ်နၢအုၣ်ဘၣ်မၤဝဲပံာ်ဘၣ်အဃိ လဲၤတၢၤဝဲလီၤ ပသ့ၣ်ညါယံဘၣ်နီၤ. အတယာ်တဘၣ်ယံဘၣ် လဲၤတၢၤဝဲအဖိနီၤ အဝဲတီထီၣ်အဖိဂၤန့ၣ်လၢမီတီတုၤ ဆူၣ်ခံဖျၢၣ်န့ၣ် လၢတၢ်လီၢ်ခံလီၤ လဲၤတၢၤဝဲလၢ အဝဲ ပကတဲတ့ၢ်မးလၢ အဝဲကျိးဃၢန့ၣ် အအိၣ်တၢ်လီၢ်န့ၣ်ဒၢး အအိၣ်တၢ်လီၢ်တကဝီၤန့ၣ် အအိၣ်ဒၢးလီၤဒီး တၢ်လီၢ်တကဝီၤလၢအအိၣ်ဝဲန့ၣ် အကဲဝဲဒၣ် အဆွေအမျိုးတၢ်လီၢ်လီၤမးနီၤ အမုၢ်အဖါတံၢ်တၢ်လီၢ် ပှၤမၤအီၣ် ကျိးဖးလဲၢ်ယဲန့ၣ် မးဖးလဲၢ်ဖးထီယဲန့ၣ် ဒီးတဘူးဒီးပှၤဟံၣ်ပှၤဃီလၢအဂုၤအဂၤဘၣ်မး နာ်က့ မ့မ့ၢ်လၢအကစၢ်အိၣ်ဟံၣ်ဒီးအလဲၤတၢၤဝဲအဖိတလီၢ်နီၤ ဒီးကၠီၤစုၤတပီၢ်ယံၤအါဘၣ်. နာ်က့တၢ်လီၢ်လိၣ်နီၤဒီး အကဲဝဲဒၣ် ပကတဲလၢ private property အဝဲသ့ၣ်အကစၢ်ဆွေကၢ်မျိုးမၤအီၣ်မၤအီလီၤဃီဒီး ပှၤညီလၢအဂၤလဲၤတုၤဘၣ်ဘျီဒီး လဲၤဒၣ်တုၤလၢတၢ်ကစၢ်ဒီးအဖါတံၢ်ဒီးအကစၢ်ဆွေကၢ်မျိုးကဲန့ၣ်လီၤမး ကတဲကဲန့ၣ် ပှၤလ့လိၤန့ၣ် ကဲန့ၣ် ဝံၤဒီး လဲၤတၢၤအဖိဃဲလီၤဟဲက့ၤနီၤ အိၣ်ဒ်သိး normal လီၤ. တဘၣ်တၢ်နီတမံၤဘၣ်နီၤ အန့ၣ်တတဲတၢ်အဲၣ်တီဘၣ် တတဲပှၤနီတဂၤဘၣ် တတဲမုၢ်အဖါတံၢ်ဘၣ် တတဲမိၢ်တဲပၢ်ဘၣ်. ဟဲက့ၤအိၣ်ဒ်သိး normal လီၤ လဲၤဖံးလဲၤမၤလီၤ. ဘျီဒီးအိၣ်အိၣ်အိၣ်လီၤတၢ်တပာ်သးလၢအဖါတံၢ်လၢအမၤအီၣ်ကျိးအဂၤန့ၣ်နီၤ လဲၤလၢကျိးဒီးတၢ်ကျိးတၢ်န့ၣ် ပှၤဟးဆှၣ်ကွၢ်လဲၤကွၢ်ဝဲယဲမးနီၤ တၢ်လီၢ်တၢ်ကျဲကျါန့ၣ် လီၤလၢလဲၤထံၣ်ဝဲလၢ ဖိသၣ်သံအကၠိၣ်တၢ်လဲၤတၢၤဂ့ၤမး တၢ်နၢအုၣ်မး ဘျီဒီးဟးဃုဝဲဘျီ လဲၤထံၣ်ဝဲဒၣ်လၢ တဲသူသူတဖျၢၣ် တဲသူသူတဖျၢၣ်ဒီးနၢအုၣ် ဘျီကွၢ်ဝဲတၢ်လီၤဆီနီၤ ကွၢ်ဝဲတၢ်လီၤဆီအဃိန့ၣ်န့ၣ် အတ လဲၤမၤဟူဝဲဘၣ် အကိးဝဲဒၣ် ပလံးမး ကိးဆိလၢပလံးမ့ၢ်ဟဲဆဲးကွၢ်မနုၤအမတၤ တၢ်နၢအုၣ်ယကဘၣ်မ့ၢ်တၢ်တမံၤမံၤအသ့ၣ်ညါဘၣ်မးနီၤ တၢ်ယိၤကီၢ်မ့ၢ်တၢ်ကဲထီၣ်သးန့ၣ်ဆူၣ်မး အဝဲသ့ၣ်န့ၣ်က့ၤကွၢ်တၢ်ကစီၣ်ယိၤန့ၣ် ကဆိကမိၣ်ဝဲတၢ်တဂ့ၤတဝါတမံၤမံၤ အလဲၤကိးဝဲဒၣ်ပလံး ကိးပလံးဘျီဒီး ပလံးဟဲဆဲးကွၢ်ဒၣ်ဒီး ပှၤ မၤတၢ်ဖိကျါန့ၣ်နီၤ လဲၤဝဲလီၤဒီး လဲၤထံၣ်ဝဲဒၣ် suitcase တဖျၢၣ် အိၣ်ဘၣ်တၢ်ဘိၣ် ဘၣ်တၢ်ဘိၣ်တံၢ်ဃာ်လၢ အဝဲတဲသူသူ ဘၣ်တၢ်ဘိၣ်တံၢ်ဃာ်လၢတဲသူသူလီၤဒီး တဲသူသူဖျၢၣ်န့ၣ် နၢအုၣ်ဒီတဖျၢၣ်လီၤနီၤ ပာ်လီၤဝဲတီတီပှၤလ့လိၤကျဲအခၢၣ်သးနီၤ တမ့ၢ်လၢအပာ်တဒၢဝဲလၢသ့ၣ်ခီၣ်ထံးနီတစဲးဘၣ် အတပာ်ဝဲလၢတဃာ်ကါနီတစဲးဘၣ် ပာ်ညီဝဲတီတီကျဲမုၢ်ပူၤပှၤလ့လိၤဝဲန့ၣ်နီၤ အတၢ်န့ၣ်အခိၣ်နူာ်န့ၣ် လဲၤကလဲၣ်သ့ၣ်ညါလၢၤဘၣ် တၢ်အလဲၤတၢၤဝဲဒၣ်န့ၣ် အတၢၤကွံာ်ဝဲလၢအတဒ်တဒၢယဘၣ် တၢၤတီတီကျဲမုၢ်ပူၤလၢပှၤလ့လိၤပှၤထံၣ်မ့ၢ်န့ၣ် လီၤဒီး အဝဲဒၣ် ပှၤမၤတၢ်ဖိကျါန့ၣ် ဟဲလီၤဒီး အိးထီၣ်ကွၢ်ဝဲဒၣ်တဲသူသူ အိးထီၣ်ထၢနၢအုၣ် ဘျီဒီး တချုးလၢ အဝဲဒၣ်ဖီၣ်လီၤဝဲဒၣ် suitcase ဖျၢၣ်ဘၣ်န့ၣ် နၢအုၣ်ဘၣ်ဝဲသ့ၣ် အဝဲသ့ၣ်ဘိၣ်သးကနးန့ၣ် ဘၣ်ယိၣ်လၢမ့ၢ်ပှၤ corona ပှၤဘၣ် corona သံဘၣ်ဖုးအမနုၤအမတၤနီၤ အဝဲသ့ၣ်ဒီသဒၢသးဘိၣ်သးကနး ဒီးအဝဲ PPE န့ၣ် လီၤဒီးဆ့ကၤကနးနးလီၤဒီး ဖီၣ်လီၤဝဲလၢပှၤတၢ်နၢအုၣ် ဘျီဒီးမၤကွၢ်ဝဲ လဲၤကွၢ်ဝဲ ထိၣ်ကွၢ်ဝဲလီၤဒီး ဖိသၣ်ဂၤဒၣ် သံန့ၢ်ယဲၢ်သီလံမးဒီး ဖိသၣ်လၢအသံတဂၤန့ၣ် အသးအိၣ်ဝဲဒၣ် 8 လါန့ၣ် တၢ်အိၣ်ဖျဲၣ်လီၤ 8 လါအိၣ်ဖျဲၣ်လီၤလီၤဒီး ဖိသၣ်န့ၣ်အိၣ် 8 လါလီၤဒီးအပိာ်မုၣ်နီၤ ဖိသၣ်န့ၣ်အိၣ်ဖျဲၣ်လီၤလီၤ အကဲဝဲဒၣ်အပိာ်မုၣ် ဘျီဒီး အသံန့ၣ် တၢ်သ့ၣ်ညါဝဲဒၣ် ဖိသၣ်တဂၤလၢအသံန့ၣ် တဘၣ်စှၤန့ၢ်ဒံးဝဲဒၣ်ယဲၢ်သီဘၣ် အစှၤကတၢၢ်န့ၣ် ယဲၢ်သီဆူအဖီခိၣ်လီၤမး တၢ် အမိၢ်မၤသံအီၤဝံၤဒီး အမိၢ်ပာ်အီၤလၢဒီး 2 နၤဒီး 1 နံၤနီၤ 2 နၤဒီး 1 နံၤ 3 သီသီမး အမိၢ်လဲၤတၢၤကွံာ်အီၤဒီး ဘျီဒီးလဲၤအိၣ်ကဒီးဖဲ အဝဲကျဲမုၢ်ပူၤလၢကျိးပူၤန့ၣ် အိၣ်ဒီးပှဲၤသီလီၤ. တုၤလၢပှၤလဲၤထံၣ်အီၤဘျီဒၣ် နအုၣ်နပူၤလီၤအုၣ်သံကၠီလံဒီး နာ်က့ပှၤသ့ၣ်ညါအီၤကဲဝဲဒၣ် အပိာ်မုၣ်ဖိအသးအိၣ် 8 နံၣ်နီၤ လီၤသးကညီၤရၣ် တဲတသ့လၢၤဘၣ်. ပှၤကညီအသးအိၣ်က့န့ၣ်တဒူၣ်န့ၣ်နီၤ. ဘျီဒုး ဖဲန့ၣ်တၢ်စးထီၣ်ဟံးဝဲဒၣ်အဂ့ၢ်အဝီ တၢ်ဃုသ့ၣ်ညါဝဲ တၢ်ပှၤလဲၤထံၣ်ဝဲဒၣ် လၢ showcase အပူၤန့ၣ် အိၣ်ဒီးဆ့ကၤ အိၣ်ဒီးတၢ်ကံးညာ် တၢ်ဘိၣ်လၢတၢ်ကံးညာ် ဆ့ကၤန့ၣ် အဘျုးဘျုးမနုၤမတၤလီၤ. ပှၤဃုသ့ၣ်ညါဘၣ်ခီလီၤနီၤ မ့ၢ်မတၤတဂၤဆ့ကၤ မတၤတဂၤဆ့ကၤနီၤ. ဘျီဒုးအိၣ်ဒီးအယဲၢ် charger ပျံၤမး phone charger ပျံၤ တၢ်ဘံဃာ်ဝဲဒၣ်ဖိသၣ်ကိးန့ၣ် အဝဲဒၣ် evidence အိၣ်တဘျုးခါညါ ဖဲထၢၣ်လၢန့ၣ်ပူၤန့ၣ် ပှၤဃုကွၢ်လဲၤကွၢ်လီၤတၢ်ဖျါထီၣ် မ့ၢ်ဝဲတၢ်ပိာ်မုၣ်ဂၤန့ၣ်န့ၣ် အီၤလီၤန့ၣ် ဝဲဒီးပှၤလဲၤဖီၣ်န့ၣ် ပှၤလဲၤဖီၣ်ဘျီဒီး ပှၤသံကွၢ်အီၤ ပှၤ interview အီၤ တၢ်ဂ့ၢ်တၢ်ကျိၤကဲထီၣ်သးတဆီတဆီတဆီ ပှၤတဲအီၤဒီး နဒၢဒီးနတတဲ သးတသ့ၣ်ညါလၢသးဒၢဒီး သးတသ့ၣ်ညါလီၤသးလၢသးဒၢက့ဘၣ် တဲဝဲဒၣ်. ပှၤကနဝၤမး ဘျီသးဝၤန့ၣ် သးဝၤမ့ၢ်ဘၣ် အတဂၤန့ၣ် တမ့ၢ်အဖျီသး အကဲတၢ်အဲၣ်တီနီၤ ပှၤအိၣ် live together န့ၣ် အသးတၢ်အဲၣ်တီန့ၣ် လဲၤမၤတၢ်လၢဝ့ၢ်ဂၤလၢတၢ်လီၢ်ဂၤ တဲဝဲ ဒီးနတတဲပၠး နတၢ်အဲၣ်တီ ပှၤတဲအီၤ နဒၢ သးတသ့ၣ်ညါက့ဘၣ် လၢသးကဒၢအဃိန့ၣ် သးတတဲက့ဘၣ်. ဘျီဒီးတုၤလၢ ပှၤတဲအီၤဒီးနမၤသံနဖိမး အဝဲနတၢ်အဲၣ်တီခံဂၤသ့ၣ်ညါ အတၢ်တသ့ၣ်ညါဝဲဘၣ် ဘၣ်မနုၤဃိလဲၣ် သးတတဲပၠးနီတဘျီက့ဘၣ်မး သးဝဲသးနီၢ်ကစၢ်န့ၣ် သးဒၢသးတသ့ၣ်ညါဘၣ်အဃိန့ၣ် သးတတဲပၠးလၢသးဒၢက့ဘၣ်. နာ်က့သးမၤသံသးဖိဝံၤ နာ်က့သးတတဲပၠးတၢ်ဂ့ၢ်တၢ်ကျိၤနီတမံၤ သးဘၣ်ယိၣ်ထဲပှၤကသ့ၣ်ညါလီၤမး တဲဝဲ. သးမၤသံသးဖိန့ၣ် သးဘၣ်ယိၣ်ထဲသးတၢ်အဲၣ်တီကသ့ၣ်ညါ သးဘၣ်ယိၣ်ထဲလၢ သးခိၣ်သးဃၢၤကသ့ၣ်ညါယ့ၢ်မးအဃိန့ၣ် သးကစၢ်ဒၣ်လဲာ် သးတတူၢ်ဘၣ်တမုာ်ယ့ၢ်ဘၣ်မး ဘျီဒုး တဘျီဃီန့ၣ် တၢ်ခံသၢန့ၣ် သးဘၣ်မၤကလဲၣ် သးဆိကမိၣ်တဘၣ်တၢ်နီတမံၤလၢၤဘၣ်အဃိန့ၣ် သးဟံးထီၣ်ဝဲ charger လၢသးမၤသံဝဲဖိသၣ်န့ၣ် သးလဲၤတၢၢ်ကွံာ်အီၤန့ၣ် နာ်က့ဒီး သးသးတမုာ်ယ့ၢ်မး တၢ်ကဲထီၣ်သးယ့ၢ် သးတၢ်ကမၣ်လီၤနီၤ သး feeling sad ယ့ၢ်မးနီၤ တူၢ်ဘၣ်တမုာ်ဘၣ်နီၤ. ဘျီဖဲဖဲန့ၣ် ဘျီဒုးပှၤတဲအီၤဒီး ဖဲဖဲန့ၣ်ပှၤ တၢ်လၢယိၤကီၢ်န့ၣ် အဝဲဒၣ်နမ့ၢ်မၤကမၣ်တၢ်တမံၤ ပှၤမၢနပၠးက့ၤအလီၢ်အကျဲ ပှၤမၢနပၠးက့ၤအဒိအတဲာ် နမၤကဲလဲၣ် နမၤပိၢ်စၢ်ကဲလီၤ နမၤတၢ်လီၢ်ဖျီလီၤ ပှၤမ့ၢ်ချုးန့ၢ်နၤလီၤ ပှၤမၢနလဲၤပၠးကကနၤနၤလီၤ ပှၤဒိန့ၢ်နတၢ်ဂီၤမူလီၤ ပှၤပာ်လီၤဝဲဒၣ်လၢ news ပူၤနီၤ. အဃိန့ၣ် မ့မ့ၢ်လၢတၢ်လီၢ်ဖဲဖဲအံၤ ပအိၣ်လၢကီၤလၤဝါကီၢ်န့ၣ် news မ့ၢ်တခါခါန့ၣ် ပှၤတပာ်ဖျါဝဲအဂီၤကြီကြီဘၣ် ပှၤတဲတဲဝဲဂ့ၢ်လီၤ ပှၤပာ်လီၤဝဲအဂီၤတကံတခီမနုၤမတၤ ကန့ၣ်လီၤ. တၢ်ကဲထီၣ်သးမံၤမံၤန့ၣ် မ့မ့ၢ်လၢယိၤကီၢ်န့ၣ် ပှၤမ့ၢ်ချုးနၤဘၣ်လံ ပှၤမၢနက့ၤပၠးက့ၤ နဂီၤလီၤဒီး ပှၤနဘၣ်မၤပၠးက့ၤအဒိ နမၤအီၤကဲလဲၣ် ပိၢ်စၢ်ကဲလဲၣ်နီၤ လီၤဒီးပှၤပာ်လီၤလၢ news ကဲန့ၣ်လီၤ. အဃိဒီးပှၤသ့ၣ်ညါနဂ့ၢ်နကျိၤဒီဒူၣ်ဒီထၢ ပှၤထံၣ်နမဲာ်နါနီၤ. ဘျီဒီးဖဲန့ၣ်န့ၣ် တၢ်ကဲထီၣ်သးဝံၤလီၢ်ခံတဆီဘၣ်တဆီဘျီဒီး မၤတဘၣ်လၢၤဘၣ်. ဘျီဒီး ပှၤစံးကဒီး မ့ၢ်ကဲန့ၣ် နဖိန့ၣ်အပၢ်လၢမတၤဂၤလီၤ. ဘျီဒီးပှၤသံကွၢ်ကဒီးကဲန့ၣ် တၢ်သံကွၢ်လီၤတဲဝဲ တဲဝဲ သးတအဲၣ်ဒိးစံးဆၢဘၣ်မး တၢ်သံကွၢ်တဖျၢၣ်အံၤန့ၣ်တဲဝဲ. ဘျီတၢ်လီၤဆီဒီးလံနၤ ဘျီဒီး တၢ်မၤသးန့ၣ် ကဲထီၣ်သးကဲ ပိာ်မုၣ်တဂၤန့ၣ် လၢအပူၤကွံာ်န့ၣ် အိၣ်ဒီးတၢ်အဲၣ်တီလီၢ်လံၤတဂၤ, အိၣ်ဒီးတၢ်အဲၣ်တီလီၢ်လံၤတဂၤန့ၣ် လၢအပူၤကွံာ် ဃိးလါမးနီၤ ဃိးလါန့ၣ် အဝဲ အလီၤဖး အလီၤဖးန့ၣ်ဃိးလါလံမး ခီပညီ ထံၣ်လိာ်သးလၢအပူၤကွံာ်လၢဃိးလါန့ၣ်လီၤ. ဃိးလါဝံၤ အဝဲ ဃိးလါဝံၤလီၢ်ခံန့ၣ် ထံၣ်လိာ်သးနီတဘျီလၢၤဘၣ် အဝဲ ပာ်အဲၣ်တီလၢသီတဂၤ, ပာ်အဲၣ်တီသီတဂၤဒီး အိၣ်ဃုာ်အိၣ်ဃုာ်ယဲန့ၣ်န့ၣ် ဘျီဒီးမၤသးဒ်သိးလၢ အဖိလၢအဝဲဒၣ်အအိၣ်ဖျဲၣ်ဒီးအသံတဂၤန့ၣ် အမၤသံဝဲဒၣ်တဂၤန့ၣ်မး တမ့ၢ်ဝဲဒၣ်အတၢ်အဲၣ်တီခဲအံၤဂၤအံၤအဖိဘၣ်အဃိန့ၣ် တဲဝဲဒၣ်လၢ သးတ သးသ့ၣ်ညါမးအဃိန့ၣ် မ့မ့ၢ်ဘၣ်ဖုးလၢသးအိၣ်ဖျဲၣ်ဘၣ်ဖုးခဲခဲန့ၣ် သးဖိန့ၣ်လီၤတံၢ်လံ တမ့ၢ်လၢသးတၢ်အဲၣ်တီအသီတဂၤအဖိဘၣ်အဃိန့ၣ် သးအိၣ်ဖျဲၣ်လီၤဝံၤန့ၣ် သးမၤသံ သးတအဲၣ်ဒိးလၢအသ့ၣ်ညါဝဲက့ဘၣ်, သးတအဲၣ်ဒိးလၢပှၤသ့ၣ်ညါနီတဂၤဘၣ်အဃိန့ၣ် သးဆိကမိၣ်လၢကဘၢ နကဲဒၣ်တဘၢဘၣ်နီၤ. ဘျီဒီး အဝဲဒၣ်မၤကလဲၣ်န့ၣ် ပလံၤန့ၣ်သံကွၢ်သံကွၢ် ပှၤသံကွၢ်သံဒိးတၢ်လဲၤလူလီၤ. ဘျီဒီး ကတၢၢ်တၢၢ်လီၤဒီး အဝဲဒၣ်တဲဝဲကလဲၣ်နသ့ၣ်ညါ အဝဲဒၣ်တဲဝဲဒၣ်လၢ သးဖိအံၤန့ၣ် ကမ့ၢ်ဝဲဒၣ် သးဖိအံၤန့ၣ် ကဘၣ်မ့ၢ်ဝဲဒၣ် ခီပညီ သးဖိလၢ သးဖိအံၤန့ၣ် ကဘၣ်မ့ၢ်ဒၣ်သးဖိလၢတၢ်အဲၣ်တီ သးတၢ်အဲၣ်တီလီၢ်လံၤဂၤန့ၣ်အဖိလီၤမး. နာ်က့သးသ့ၣ်ညါလၢသးမ့ၢ်တဲပၠးအီၤနာ်က့ သးတၢ်အဲၣ်တီလီၢ်လံၤဂၤန့ၣ် တမ့ၢ် အတၢ်က respond ဘၣ်မး အတၢ်ကဟံးမူဒါ အတၢ်ကတူၢ်လိာ်သးဘၣ်အဃိန့ၣ် တၢ်ဒ်အံၤ တၢ်အိၣ်လၢတၢ်ဘၢၣ်စၢၤဒ်အံၤန့ၣ် ခီပညီသးတအဲၣ်ဒိး ဒုးသ့ၣ်ညါပှၤနီတဂၤဘၣ်ဒီး သးဆိကမိၣ်လၢသးမၤကတၢၢ်ကျဲကဲန့ၣ်ဒီး ကဲန့ၣ်လီၤမး သးဆိကမိၣ်တၢ်တဘၣ်နီတပူၤလၢၤဘၣ်မး တဲဝဲကဲန့ၣ် တၢ်ကီ ဘျီဒီး ဖဲဖဲန့ၣ်တဘျီဒီး အဝဲအတၢ်အဲၣ်တီလီၢ် အတၢ်အဲၣ်တီလၢအသီတဂၤနာ်က့ တူၢ်ဘၣ်တၢ်တမုာ်ဘၣ်နီၤ စးထီၣ်ဖဲန့ၣ်ဘျီဒီး အဝဲ post လီၤဒၣ်လၢ Facebook ပူၤလၢတၢ်တူၢ်ဘၣ်ခီၣ်ဘၣ်မနုၤမတၤလၢတၢ်ဘၣ်ထွဲဘၣ်ဃးဒီးတၢ်အဲၣ်တီခံတဂၤအံၤ မၤသးကဲန့ၣ်ကဲန့ၣ် မၤသးဒ်အံၤဒ်နုၤနီၤ post လီၤဝဲဒၣ် တၢ်တူၢ်ဘၣ် ပှၤအါဂၤဖးဘၣ်ဝဲဒၣ် ဘျီဒီးဃ့တဂၤဒီးတဂၤ ဃ့ဝံသးစူၤလိာ်သး ဃ့ပျဲန့ၢ်လိာ်သးတၢ်ကမၣ် ဘျီဒီး ယဆိကမိၣ်လၢအတၢ်အဲၣ်တီပိာ်ခွါန့ၣ်ဒီး အတၢ်တမၤဃုာ်အီၤလၢၤဘၣ်မးနီၤ. ဘၣ်ဒီးဖဲန့ၣ် ပလံးနာ်က့ ဒ်သိးလၢ သုတဟံးဝဲဒၣ်အတၢ်အဲၣ်တီအသီတဂၤန့ၣ် အတၢ်ဂ့ၢ်တၢ်ဝီတဂၤနာ်က့ အဝဲဒၣ်ဒီသဒၢဝဲဒၣ်အတၢ်အဲၣ်တီစ့ၢ်ကီးအသီတဂၤန့ၣ် တၢ်ပိာ်မုၣ်ဂၤန့ၣ် ပလံးစံးစံးအီၤ ပလံးကကးအီၤလီၤ ပလံးတဲအီၤလၢ ဘၣ်သ့ၣ်သ့ၣ်လီၤ ပလံးဟီဒၣ် နဆိကမိၣ်နအိၣ်ဒၢးတဖျၢၣ်ပူၤခံဂၤနီၤ နအိၣ်နဒီတၢ်အဲၣ်တီခံဂၤ ဆိကမိၣ်လၢမၤသံဖိသၣ်ခံဂၤလၢကမၤသံဝဲဧါ ဆိကမိၣ်ဝဲက့န့ၣ် ဘၣ်ဆၣ်သနာ်က့ပိာ်မုၣ်ဂၤန့ၣ် အဝဲဒီသဒၢ protect ဝဲဒၣ်တၢ်အဲၣ်တီမး တဲဝဲဒၣ် ခီပညီသးတၢ်အဲၣ်တီဒုး အတၢ်တဘၣ်ထွဲဘၣ်ဃးဒီးတၢ်ဂ့ၢ်တခါအံၤမးနီၤ သးဒၢနာ်က့တၢ်တသ့ၣ်ညါဘၣ်ဒီး သးမၤသံသးဖိနာ်က့တမ့ၢ်အသ့ၣ်ညါတၢ်နီတမံၤဘၣ်. ဘၣ်ဒီးပလံးကးဒီး နပာ်နဖိအကၠိၣ်ဖဲဒၢးပူၤ တနံၤခံနံၤသၢနံၤ ဒီးအတသ့ၣ်ညါဝဲအီၤ ပလံးကးအီၤယဲန့ၣ် အတၢ်တသ့ၣ်ညါဝဲဘၣ် ဘၣ်မနုၤဃိလဲၣ် အတၢ်တသ့ၣ်ညါဝဲလၢသးဒၢလီၤ အတၢ်တသ့ၣ်ညါဝဲလၢသးမၤသံသးဖိတဲဝဲဒၣ် အတၢ်အခီပညီအဲၣ်ဒိးတဲဝဲဒၣ်လၢ အတၢ်တသ့ၣ်ညါတၢ်နီတမံၤဘၣ်အဃိန့ၣ် တၢ်ဂ့ၢ်ကဲထီၣ်သးအံၤန့ၣ် အဝဲတသ့ၣ်ညါထွဲတၢ်နီတမံၤဘၣ်ဒီး အတပာ်ဘၣ်မး အဲၣ်ဒိးတဲဝဲယဲန့ၣ် အတပာ်ဃုာ်လၢတၢ်ဂ့ၢ်တခါအံၤဘၣ် အဝဲဒီသဒၢဝဲဒၣ်တၢ်အဲၣ်တီန့ၣ်စ့ၢ်ကီးနီၤ. အဃိန့ၣ်မ့ၢ်ဒၣ်အကစၢ်တၢ်ကမၣ်လီၤ. ဖဲန့ၣ်ဘျီဒုး ပှၤလဲၤသံကွၢ် ပှၤလဲၤ interview စ့ၢ်ကီးဝဲဒၣ် အဖါတံၢ်လၢအအိၣ်လၢကျိးတဘ့ၣ်ဃီပူၤဖဲန့ၣ် တၢ်လီၢ်တဘ့ၣ်ဃီဖဲန့ၣ် ဘျီဒီးအဖါတံၢ်န့ၣ်တဲဝဲ ဒီးသးတဆိကမိၣ်လၢတၢ်ကဲထီၣ်သးယံၤနီတဘျီဘၣ်မးနီၤ လၢအပူၤကွံာ်န့ၣ် သးဖိဒိၣ်မုၣ်တဂၤန့ၣ် မ့ၢ်ဝဲဒၣ်ပှၤတဂၤလၢအသူၣ်ဖှံသးညီ သူၣ်ဝံၣ်သးဆၢတၢ်မးနီၤ အတမ့ၢ်ပှၤတဂၤလၢအဆိကမိၣ်တၢ်အါ stress ဘၣ်တဲဝဲဒၣ် သးတထံၣ်လၢအတၢ်သူၣ်အုးသးအုးနီတဘျီဘၣ်တဲဝဲဒၣ် သးထံၣ်လၢအသူၣ်ဝံၣ်သးဆၢတၢ်သူၣ်မုာ်သးမုာ်လီၤ. နာ်က့ဖဲလီၤလၢအပူၤကွံာ်တလါလီၤ သးထံၣ်အီၤလၢအလီၤဆီတခါလီၤလၢအဝဲဒၣ်န့ၣ် အမၤသးဒ်သိးအဟၢဖၢဒိၣ်ထီၣ်ဘျီဒုး အဟၢဖၢဖျါတစဲးတစဲးမး ခီပညီဘျီဒုး ဘျီအမဲာ်ပှဲၤနၢ်ပှဲၤ အဘီၣ်ထီၣ်တစဲး တၢ်ဒၢလီၤကမ့ၢ်အဘီၣ်ထီၣ်တစဲးယဲန့ၣ် သးဖါတံၢ်န့ၣ်တဲ အဖါတံၢ်န့ၣ်တဲဝဲဒၣ်လၢ ခီပညီသးစၢ်ဒီး တဘျီညါန့ၣ်မ့ၢ်နဘီၣ်ထီၣ်ဒၣ်လဲာ်တဲဝဲ လီၤဒုးသးတဲအီၤကဲန့ၣ်လီၤ တၢ်တဲသး တဘၣ်တၢ်နီတမံၤဘၣ် တၢ်ဖိဒံဖိသၣ်န့ၣ် အီၣ်တၢ်ဝံအီၣ်တၢ်ဆၢဒီး ဆီတလဲမး ဘီၣ်ထီၣ်ဘျံးထီၣ်ကဲန့ၣ်လီၤ အီၣ်ဒီးသးဆိကမိၣ်သးကဲန့ၣ် တကဲန့ၣ် ဖိဒံဖိသၣ်မးနီၤ နာ်က့ဒီး သးဖါတံၢ်န့ၣ် သးဆိကမိၣ် အဖါတံၢ်န့ၣ်ဆိကမိၣ်ကဲ အဖါတံၢ်န့ၣ်တဲဝဲမ့ၢ် တၢ်အံၤမ့ၢ်တၢ်ကီတမံၤတၢ်ကီဒၣ် ဘၣ်မနုၤဃိလဲၣ် teenager မ့ၢ်အဝဲ ကဲထီၣ်သးသ့မံၤမံၤန့ၣ် အဖါတံၢ်န့ၣ်တဲဝဲ သးယံာ်မံၤကဲကဲမး နာ်က့သးဆိကမိၣ်သး တဘၣ်နီတမံၤဘၣ် မ့ၢ်ဘီၣ်ထီၣ်ဒီးဘီၣ်ထီၣ်န့ၣ်ဝဲ ဘၣ်လၢလီၢ်ခံတလါဒီး သးဟဲထံၣ်တၢ်ဟဲကဲထီၣ်သးကဲအံၤ ဒီးဖိသၣ်လဲၤသံတဂၤ သးတဆိကမိၣ်လၢသးကစၢ်ဖိဒိၣ်တဲဝဲဒၣ် မၤလဲၤမၤက့ၤကဲလီၤသးကစၢ်ဖိဒိၣ်ကၢ်လံလီၤတဲဝဲဒၣ် တၢ်သးတမုာ်ဘၣ်တဲဝဲဒၣ် နာ်က့ဒီးဒ်လဲၣ်ဒ်လဲၣ်တၢ်ဂ့ၢ်လၢကဲထီၣ်သးန့ၣ် အဝဲအတၢ်ကမၣ်န့ၣ် အဘၣ်တူၢ်ဝဲလီၤနီၤ ဘၣ်ဒီးလၢလီၢ်ခံလၢပှၤလဲၤ interview ကဒီးအမိၢ်အပၢ် ပှၤမၢလီၤအမိၢ်အပၢ် အမိၢ်အပၢ်နာ်က့တဲဝဲကဲန့ၣ်လီၤ တဲဝဲသးဝဲသးဖိတဂၤဒီး အတၢ်စံၣ်လီၤ အတၢ်ဟဲထီၣ်ဟဲမၤတၢ်လၢခီပၤမး အတအိၣ်တအိၣ်တပူၤဃီဘၣ်မး ဟဲမၤတၢ်လၢခီပၤဒီး သးတဆိကမိၣ်လၢတၢ်ကမၤသးကဲန့ၣ်က့ဘၣ်ဘျီ မ့ၢ်အတၢ်အဲၣ်တီလၢမတၤတဂၤ မ့ၢ်အဘၣ်ထွဲဘၣ်ဃးလၢမတၤ အသးတသ့ၣ်ညါက့ဘၣ်လီၤ တၢ်တစဲးဖိတတဲတၢ်ပၠးသးတၢ်နီတမံၤမံၤတဲဝဲ သးတသ့ၣ်ညါတၢ်နီတမံၤက့ဘၣ်လၢသးဖိန့ၣ်ကမၤသး ကကဲထီၣ်သးကဲက့ဘၣ် ဒီးသးဝဲနာ်က့သးတမ့ၢ်ပှၤလၢကျိၣ်စ့အိၣ်ဘၣ် အမိၢ်အပၢ်တဲဝဲ မ့ၢ်ပှၤလၢမၤအီၣ်မုၢ်ဆ့ၣ်အီၣ်မုၢ်ဂီၤလီၤ သးက ကလဲၤ fight ဝဲဒၣ် သးက ထီၣ်ရူထီၣ်တ့ သးကလဲၤမၤစၢၤဝဲဒၣ်သးဖိဘၣ်ဃးလၢ ငါဝဲဒၣ်လီၤမုၢ်လီၤယိာ် သးကပူၤဖျဲးလၢ case မနုၤမတၤဒီး သးစ့တအိၣ်ဘၣ်တဲဝဲ အဃိန့ၣ် ဒ်လၢတၢ်သိၣ်တၢ်သီအိၣ်အသိးဒီး ပှၤကလူအီၤလၢတၢ်သိၣ်တၢ်သီလီၤတဲဝဲ သးမၤတဘၣ်ဘၣ်မးနီၤ တၢ်လၢအမၤဝဲဒီးကဘၣ်တူၢ်ဝဲလီၤ နာ်က့ဒီး ဒ်လဲၣ်ဒ်လဲၣ်ဒီး ဒ်လၢကဲလၢမိၢ်လၢပၢ်အသိးဒီး ကတိၤဟ့ၣ်ဂံၢ်ဘါဖိန့ၣ်လီၤနီၤ ကဲထီၣ်သးဝံၤလံ မၤတသ့လၢၤဘၣ် တၢ်လၢဝံၤန့ၣ်ဝံၤလီၤ တၢ်လၢနမၤဒီး နကဘၣ်တူၢ်လီၤမး လဲၤဒ်တၢ်သိၣ်တၢ်သီတၢ်အသိးန့ၣ်လီၤ အမိၢ်အပၢ်မၢလီၤထွဲအီၤယဲန့ၣ် အဃိန့ၣ် ဒီပုၢ်ဝဲၢ်မ့ၢ်တၢ်ကစီၣ်လၢအလီၤသးအုးဒိၣ်မးနီၤ တၢ်လၢယိၤကီၢ်ပူၤန့ၣ် တၢ်ကဲန့ၣ်ကဲထီၣ်သးဒီယံာ်လီၤ တမ့ၢ်တၢ်အစါမးနီၤ တမ့ၢ်တၢ်လီၤဆီဘၣ် ပှၤ teenager မ့ၢ်ပှၤမနုၤပှၤမတၤ အဝဲသ့ၣ်တဖၣ်န့ၣ် မၤဝဲဒၣ်ယဲန့ၣ်နီၤ မ့ၢ်ဒၢထီၣ်ဒၢထီၣ်ဘျီဒုး မနုၤမတၤနီၤ မ့ၢ်ဝၤတကွၢ်လၢၤဘၣ်ဟီ မ့ၢ်ကဲလဲၣ်ကဲလီၤဘျီဒုး တနီၤနီၤဘၣ်အံၤလၢမိၢ်ကဒူမိၢ်ကသ့ၣ်ညါလီၤ အဝဲဟးတၢၢ်ဝဲအဖိယဲန့ၣ် အိၣ်ဒီဒူၣ်လၢကျဲပၤန့ၣ် ဘၣ်ဂၤဂၤန့ၣ် တၢၢ်ဝဲဒၣ် မ့ၢ်တမၤသံနီတစှၤဘၣ် နတၢၢ်ဝဲလၢနတမၤသံဘၣ်ဒီး ကိးညါဒံးကီးဒံးနီၤ ဖိသၣ်န့ၣ်မူဒံးကီးဒီး ပှၤမ့ၢ်ထံၣ်န့ၢ်တဂၤဂၤဒီး ပှၤဟံးက့ၤဒံး ဒ်သိးလၢအပူၤကွံာ်ဖဲလၢ November 26 သီ November 26 သီဖဲန့ၣ်န့ၣ် တၢ်ကစီၣ်အိၣ်တခါယဲ အဝဲဒၣ်ဖိသၣ်တဂၤယဲ ဖိသၣ်တဂၤန့ၣ် အဝဲဒၣ် တၢ်ဂ့ၢ်အီၤဒ်စးထီၣ်သးတဘျီဃီလၢပှၤလဲၤထံၣ်န့ၢ်ဝဲဒၣ်ဖိသၣ်တဂၤန့ၣ် ပှၤလဲၤတၢၢ်ကွံာ်အီၤလၢတဃာ်ကျါ အန့ၣ်ဂၤန့ၣ် ပှၤလဲၤတၢၢ်အီၤတဃာ်ကျါကနးလီၤ နာ်က့အတသံဘၣ် အအိၣ်ဖျဲၣ်လီၤတလဲၤလဲၤလီၤ အဒ့မးတတဲာ်ဒံးဘၣ်နီၤ အဒ့မးပှၤတတံာ်ထီၣ်တဲာ်ဘၣ် ပှၤလဲၤတၢၢ်လီၤတဃာ်ကျါလီၤ အဝဲကျဲကပၤတလဲၤလဲၤက့လီၤ ပှၤလ့လိာ်ကျဲ ပှၤနီၣ်ကါကျဲကျဲက့န့ၣ်မး ကျဲကပၤတလဲၤလဲၤလီၤ ပှၤလဲၤတၢၢ်ဖိသၣ်တဂၤလီၤဒီး အဝဲ တတံာ်တဲာ်ဝဲဒ့ဒံးဘၣ် တၢၢ်လီၤဝဲဒီး ဘိၣ်ဝဲက့နီၤ တၢၢ်လီၤဝဲက့လီၤမးနီၤ ဖဲန့ၣ်ဘျီဒုး ပှၤဟးလ့လိာ်လီၤ ပှၤနၢ်ဟူတၢ်သီၣ်နၤဧၢ ပှၤနၢ်ဟူဖိသၣ်ဟီၣ်သီၣ်နာ်က့ တၢ်သီၣ်ငဲငဲငဲလီၤ ပတနီၤနီၤဆိကမိၣ်ကးလၢသၣ်မံညီၤကိး တနီၤဆိကမိၣ်လၢတၢ်ဖိလံၤဖိဃါကိး တနီၤနီၤဒုးတလဲၤကွၢ်ဝဲက့ဘၣ်နီၤ ကနၣ်ဝဲဒၣ်ဟီၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဘျီဒုး လဲၤကွၢ်ဝဲမ့ၢ်လၢဖိသၣ်တဂၤ ဖိသၣ်န့ၣ်ကိးဝဲဒၣ်မံၤလၢထါရိၣ်နီၤ တၢ်ပှၤထံၣ်န့ၢ်လၢပှၤကိးန့ၢ်အမံၤလၢထါရိၣ် နီၢ်ကီၢ်အမံၤတအိၣ်ဘၣ် ပှၤကိးန့ၢ်အမံၤလၢထါရိၣ်နီၤ ထါရိၣ် ဘျီဒုး ပှၤတဂၤလၢလဲၤထံၣ်ဖိသၣ်ဂၤန့ၣ် သးခုဝဲဒၣ်ဒီး ဟံးထီၣ်ဝဲလီၤမၤကဆှဲကဆှီလီၤကိးဝဲဒၣ် ambulance မ့ၢ်ဟဲကွၢ်ဆဲးကွၢ်က့ၤဖိသၣ်တဂၤ တၢ်ဒ့မးတတဲာ်ဒံး အိၣ်ဒီးဒ့တပြၢးဒီးဒ့လၢတပြၢးလၢလိၤန့ၣ် ဟီၣ်ဂဲၤဂဲၤနီၤ တၢ်ပာ်မူပာ်ဂဲၤအီၤ ဖိသၣ်ဂၤန့ၣ်. အဃိန့ၣ် ပှၤလဲၤထၢထီၣ်က့ၤအီၤလီၤဒီး ပှၤမၤပူၤမၤဖျဲးက့ၤအီၤ နာ်က့ပှၤဟးဃုသ့ၣ်ညါက့ၤ ပှၤအမိၢ်အပၢ်လဲၤတၢၤဝံၤအဖိခံဂၤန့ၣ် ပှၤဃုတဘၣ်ဒံးဘၣ်. ပှၤထံၣ်ထွဲဒၣ်န့ၣ်အိၣ်တဂၤမး တဲဝဲဒၣ်ကါတခိၣ်န့ၣ် ဟဲဆဲးဖဲန့ၣ်ဒ်သးထံၣ်လဲၣ် နာ်က့အကွၢ်ဝဲလၢအယံၤလီၤဒီးယၤတဘၣ်မး ကွၢ်ကၠိဝဲလၢယံၤယ့ၢ်လီၤ. သးထံၣ်ဒၣ်လဲၤဃီၤဖဲန့ၣ် အမၤမနုၤမၤပတၢ်သးတဆိကမိၣ်ယ့ၢ်ဘၣ်. တၢ်ကွၢ်ကၠိတၢ်လၢယံၤဒၣ်လီၤ ပလံၤကးကါန့ၣ် အနီၣ်ဂံၢ်ကလီၤ. အယံၤဒ်သးကွၢ်တဖျါဘၣ်လီၤ ကါန့ၣ် အခါလၢာ်ကလီၤ တၢ်သးတီတဘၣ်ယ့ၢ်ဘၣ်တဲဝဲ. အဃိန့ၣ် သးထံၣ်ဒ်သးထံၣ်ယ့ၢ်လီၤ နာ်က့မတၤမတၤ သးတသ့ၣ်ညါဘၣ်ဃီလီၤဒီး ပှၤပလံၤနာ်က့ရူၤတၢ်ဂ့ၤတၢ်ဝါတသ့ဘၣ်. နာ်က့ကလူၤဝဲကယီကယီအသးနီၤ လၢလီၢ်ခံဒၣ်တၢ်ကဖျါထီၣ် ဖဲန့ၣ်န့ၣ်ကလီၤ ပှၤလဲၤဖဲလါနိၣ်ဝ့အပူၤလီၤန့ၣ် ပှၤလဲၤတၢၤဖိသၣ်အမူလီၤ ပှၤလဲၤထံၣ်က့ၤဝဲ. မ့မ့ၢ်လၢတၢ်ဂ့ၢ်ဖဲအံၤတဲမကခါန့ၣ်ဒုး အန့ၣ်ခါဒုး မၤသံညီဝဲ ယဲၢ်ယဲၢ်ဆ့ဆ့ ကၢပသံဝဲအကိာ်ဘိလၢ အဝဲဒၣ် sergeant န့ၣ်နီၤ. ဖိသၣ်ဒီး innocent န့ၣ်နီၤ. တနီၤနီၤဒၣ်လီၢ်ကီၢ်ဖိမးဖိတအိၣ်ဘၣ်နီၤ. တနီၤနီၤဒီးဘၣ်ဆိၣ်ဂ့ၤဆိၣ်ဝါဖိအိၣ်နီၤ. ဒ်န့ၣ်ကျါဒီး တၢ်ဆိၣ်ဂ့ၤဆိၣ်ဝါဘၣ်အီၤဒီး ဖိအိၣ်မးတသ့ၣ်ညါဘၣ် ဒၢမးတသ့ၣ်ညါဘၣ်လၢဖိအိၣ်ဖျဲၣ်လီၤ မၤသံဖိယဲၢ်ယဲၢ်ဆ့ဆ့ လီၤသးဆါဒိၣ်မးနီၤ. တၢ်လၢယိၤကီၢ်န့ၣ် တၢ်ကဲကဲထီၣ်သးဒီယုၢ်လီၤ ဒီပုၢ်ဝဲၢ် တမ့ၢ်တၢ်လၢထူစါမး လီၤသးအုးဒိၣ်မး. တၢ်ဒ်န့ၣ်တကလုာ်န့ၣ် တၢ်ကစီၣ်ဒ်န့ၣ်တကလုာ်န့ၣ် တၢ်ကစီၣ်လၢယတဲခါန့ၣ် မ့ၢ်တၢ်ကစီၣ်လၢလီၤသးအုးလီၤ ဒီပုၢ်ဝဲၢ်. သုကနၣ်ဒီးသုသးကဘၣ်ဒိလီၤနီၤ ဝံသးစူၤကလီၤ လၢတၢ်ကစီၣ်လၢအတမုာ်ဘၣ်နီၤ. နာ်က့န့ၣ် မ့ၢ်တၢ်မၤသးတနီၤနီၤကီကီလၢယိၤကီၢ်လီၤနီၤ. တၢ်မၤသးဒ်န့ၣ် အိၣ်ဒီယုၢ်လီၤလၢယိၤကီၢ်န့ၣ် ပမ့ၢ်ကွၢ်လၢတၢ်ကစီၣ်န့ၣ် တမ့ၢ်တၢ်ထူးတၢ်ဆါဘၣ်လၢအဝဲသ့ၣ်ဂီၢ်န့ၣ် တကဲထီၣ်သးဒီယုၢ်ဒီယုၢ်လီၤလၢအတၢၤဖိသၣ်မၤသံဖိသၣ်ဒ်အံၤနီၤ. တၢ်တဂ့ၤတဝါန့ၣ်အိၣ်ဒီယုၢ်လီၤ. တၢ်ဘျုးလၢသုဒိကနၣ်တၢ်ကိးဂၤဒဲးန့ၣ်လီၤ ဒီပုၢ်ဝဲၢ်.